ဒိဖးန့ၢ်နီၤ, အဝံတံၢ်ကွၢ်ဒ်န့ၣ်ဂ့ၤ, အီၣ်မ့ၤဧါ အီၣ်မ့ၤဧါ, မ့ၢ်ဒိဖးန့ၢ်နီၤ, အဝံတံၢ်ကွၢ်ဒ်န့ၣ်ဂ့ၤ, အီၣ်လၢတဘိလံဝဲဒၣ်, ပကးဖးန့ၢ်အီၤ, အိၣ်ဖးန့ၢ် ခါသး ဘၣ်ခါသးကျဲတခံဝဲ ယခးလၢဖဲညီကိးဖှဲးယၤ ဖဲချၢခီၣ်ထံးဖိန့ၣ်မ့ၢ်ဧါ, ဒီးသွံၣ်ခးဂီၤပာ်ဒီးနဂၤဒီး သွံၣ်လီၤကၠီဆိဆိဒီး, အဝဲ အဝံၤလဲၣ်, ဝဲနးမးတၢ်အံၤ အီၣ်မ့ၤဖဲကျိဖးဒိၣ်လီၤတဲဖဲအံၤလီၤ. ပယီၤအိၣ်ဖဲအံၤလီၤ, ဖဲသ့ၣ်ဖးဒိၣ်တခွဲးလီၤ. အီၣ်ဘှံးဘှံးနီၤ အီၣ်မ့ၤနၢၤနီၤ. ပှၤမ့ၢ်တဝံၣ်အီၤလဲၤလဲၣ်နီၤ, ပှၤမ့ၢ်တဟဲလံ, လီၤ, လီၤ, ဘၣ်ယၤဟါ, ဘၣ်ယၤ, န့ၢ်တဒုလံ, န့ၢ်တဒုလံ. ကဲတၢ်န့ၣ်ဘၣ်, ဘၣ်တၢ်လဲၤထိတံၢ်, ဘၣ်ကး, ဘၣ်ကး, နကးဒ်ကျံကီၤ, အမ့ၢ်တၢ်သူဘၣ်ယၤ, အမ့ၢ်မူသးယၤလံ, ရိဘုၣ်ဒီးလၢထၢ, ဘုၣ်ဘူၣ်ဂီၤ ယတဝံၤဒီးနီတမံၤခဲန့ၣ်, တိၢ်ထီၣ်န့ၣ်ဧါ, လက်နက်ချ, လက်နက်ချ, ဘာမှမလိုဘူးလေ, မင်းတို့ဝိုင်းလာဝိုင်းတော့ ဘုၣ်ဝံၤလၢဘြိ, လက်နက်ချ, လက်နက်ချ. နယံနီၤဒဲး, နမ့ၢ်လက်နက်ချဒီး သံကၠီလီၤဒီး. ပှၤတဲအါလၢသးလဲၣ် ဖီပယီၤက့ၤဖးယါ, ယါပယီၤဒီး မ့ၢ် လၢလီၤတခါန့ၣ်, ပှၤလီၤမ့ၢ်ယၤပတဲဒိၣ်န့ၣ်, ပှၤလီၤတဲဒၣ်အိၣ်တလူခိၣ်န့ၣ်. မင်းတို့ထမင်းပဲ မင်းတို့မစားတော့ဘူးလား ဟဲ့, မင်းတို့အငတ်ခံပြီးသေဖို့လား. အိၣ်တလူခိၣ်ပှဲၤတဲလီၤ, ယတဲခဲန့ၣ်, မ့ၢ်စၢ်လီၤ, ဝဲထးကူလဲၤလွဲၤတဲဘၣ်သ့ယပှ့ၤ, ယပှ့ၤတကဲလၢၤလၢတၢ်တဲဘၣ် ဖဲညါကၠီၤယပှ့ၤဝဲဒၣ်, ကလုၢ်မူလဲၣ် ကလုၢ်မူ, ကလုၢ်မူလဲၣ်, ဖဲမ့ၢ်ဝါဒီး,